ဟါလၢအဂ့ၤ, ဟါညါအံၤ ယအဲၣ်ဒိး I want to come and share a message. ယသမူသကိး ဒီးပှၤကိးဂၤဒဲးလၢကွၢ်ယၤခဲအံၤ, the topic I want to share tonight is about free from fear. တၢ်လၢပတၢ်အိၣ်မူ ပဘၣ်ခီဖျိတၢ်ပျံၤတၢ်ဖုးမ့ၢ်ဂ့ၤ, တၢ်လၢဘၣ်ကွၢ်ဆၢၣ်မဲာ်ပပျံၤတၢ်မ့ၢ်ဂ့ၤ, အဃိန့ၣ် မုၢ်သး share ဘၣ်ဃးလၢ how to set free from fear. အဃိန့ၣ် ပဘၣ်သ့ၣ်ညါတၢ်လၢ ပတၢ်အိၣ်မူပူၤ ပမ့ၢ်ဘၣ်ကွၢ်ဆၢၣ်မဲာ် ခီပညီတၢ်ပျံၤတၢ်ဖုးတမံၤမံၤန့ၣ် ပဘၣ်သ့ၣ်ညါနၢ်ပၢၢ်လၢကဲမုၣ်ကီၤလံၢ်လီၤ. မုၣ်ကီၤလံၢ်ဟ့ၣ်ပှၤလီၤ. မုၣ်ကီၤလံၢ်ထီဘိန့ၣ် ဟ့ၣ်ပှၤတၢ်ကိၢ်တၢ်ဂီၤ, တၢ်ပျံၤတၢ်ဖုး, တၢ်လၢတၢ်တဘူၣ်တၢ်ဘၣ် မုၣ်ကီၤလံၢ်ဟ့ၣ်ပှၤ. အဃိန့ၣ် နာ်က့ ကစၢ်ယွၤဟ့ၣ်ပှၤကျဲတဘိလၢ faith, တၢ်နာ်. အဃိန့ၣ် အကဲတၢ်လၢဒိ ပကလဲၤတၢ်တတီၤ, ပကလဲၤခီထံကျိတဘိ, နပလဲၤ, တၢ်န့ၣ်ပလဲၤတဘူၣ်ဘၣ်, နသးန့ၣ်ခဲနုာ်လီၤလၢ တၢ်အံၤလဲၤဘၣ်ကဘူၣ်ဧါမ့ၢ် သမၣ်ကဘူၣ်ဧါမ့ၢ်, တၢ်ကအ့ၣ်ယၤမ့ၢ်, ယပီၢ်ထံဘၣ်ကပၤ, နဘၣ်သ့ၣ်ညါတၢ်လံာ်စီဆှံခါန့ၣ် ကဲမုၣ်ကီၤလံၢ်ဟ့ၣ်နၤလီၤတၢ်ပျံၤလီၤ. နာ်က့ နကနာ်မုၣ်ကီၤလံၢ်ဧါ, မ့ၢ်နက focus on the word of God, နက focus လၢကစၢ်ယွၤ, ယမ့ၢ်လဲၤကစၢ်ယွၤကမၤစၢၤယၤ, ယပီၢ်ထံကပၤ, it's up to you, it's your own decision to listen to the devil, to listen to his lie, or you're gonna focus on God, have faith in him, and focus in him, focus on the word of God that he will help you. အမ့ၢ်တခီလံာ်စီဆှံတဲဝဲ, သးကအိၣ်ဒီးသု, သးကမၤစၢၤနၤ, သးကအိၣ်ဒီးသု. အဃိန့ၣ် ပဘၣ်ဒိးသန့ၤပသးလၢကစၢ်ယွၤလီၤ. အဃိန့ၣ် ဖဲတၢ်ဒိဖဲဃု လံာ်စီဆှံပူၤဖဲမးသဲ, ဖဲဃု ကစၢ်ယ့ၣ်ၡူးခရံာ်ဟဲလိၣ်ဖျါသးလၢပီၣ်လဲၣ်ထံခၢၣ်သးပူၤန့ၣ် ဆၢလၢပီၣ်လဲၣ်ပူၤန့ၣ်, အဃိန့ၣ်အကိး Peter, come to me. Peter တဘျီဃီန့ၣ် Peter န့ၣ် အဝဲပျံၤအဘျီဃီ, အဃိန့ၣ် ဒ်သိးနၤပှၤတံၢ်ဧါ, တၢ်မ့ၢ် ဒ်သိးပမ့ၢ်ပလီၤဘၣ်တၢ်ကီတၢ်ခဲတဘျီ ပသးန့ၣ်အိၣ်လီၤတၢ်ပျံၤတၢ်ဖုးလီၤ. ဘၣ်သ့ၣ်ညါမုၣ်ကီၤလံၢ်ဟ့ၣ်အီၤလီၤ. နာ်က့ Peter န့ၣ် he don't choose devil over Jesus. အဝဲန့ၣ်တ focus လၢမုၣ်ကီၤလံၢ်တၢ်ပျံၤတၢ်ဖုးဘၣ်, အဝဲ focus လၢကစၢ်ယ့ၣ်ၡူးခရံာ်လီၤ. တၢ်ဃိန့ၣ် ကစၢ်ယ့ၣ်ၡူးခရံာ်ကိးအီၤန့ၣ် အဝဲလဲၤအီၤလီၤ. And he is safe because he focused on the word of God, he's focused on Jesus, and he's a victory. အဃိန့ၣ် ထီဘိန့ၣ် focus on the word of God, focus on the light, focus on Jesus, and don't listen to the lie of the devil. You are the child of God. Thank you.